ဟါလၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံးနီၢ်ဂၤဒဲး, တနံၤညါအံၤ ကဟဲဖးပၠးက့ၤသုတၢ်ကစီၣ်တခါကဒီး, တၢ်ကစီၣ်န့ၣ် ယဟံးန့ၢ်လၢတၢ်ကစီၣ် AEC ASEAN News ဖဲလါတနံၤညါအံၤလီၤနီၤ, 9 လွံၢ် 2018 န့ၣ်လီၤ. တၢ်ကစီၣ်ခိၣ်တီကွဲးဝဲဒၣ်ဒ်အံၤ, တဲဝဲဒၣ် မၤကဒီးလံ ကါတီပှၤကီၢ်ပယီၤမၤတၢ်ဖိ ဟဲက့ၤလၢမဲဆီး ကဲၤထီၣ်လၢကျဲ, ပှၤအိၣ်လၢကါပူၤတဖၣ်ပူၤဖျဲးမး ပသၢဝါတလီၢ်န့ၣ်လီၤ. အဝဲအံၤန့ၣ်မ့ၢ်တၢ်ကစီၣ်အခိၣ်တီ ဒီးနုာ်လီၤလၢတၢ်ကစီၣ်ကိးပူၤန့ၣ် တဲဝဲဒၣ်ဒ်အံၤ, 9 လွံၢ် 2018 တဲဝဲဒၣ် တၢ်ကီၢ်ရ့ၣ်ခိၣ် ဒိးန့ၢ်ဘၣ်တၢ်ကစီၣ်လၢ ကါအကပၤနီၣ်ဂံၢ်တီ 76 ဟးထီၣ်လၢ ဘၣ်ဘိထီ, ကါန့ၣ် အနီၣ်ဂံၢ်မ့ၢ်ဝဲဒၣ် 15 ခံ 869 ဝး ဘီကီး ဟဲက့ၤဆူမဲဆီး, ကါန့ၣ် အူအီၣ်လၢကျဲတီၤ ဖဲအ့ရှါကျဲမုၢ်ဒိၣ်နီၣ်ဂံၢ် 1 တဲဝဲဒၣ်, တၢ်လီၢ်မ့ၢ်ဝဲဒၣ်ဖဲဝါကၠၣ်န့ၣ်လီၤ. ဒီး ဝါကၠၣ်အပလံးယဲသးဖိသ့ၣ်တဖၣ်န့ၣ် တဲဝဲဒၣ် လဲၤကွၢ်တၢ်လၢအကဲထီၣ်သး, ဒီးသ့ၣ်ညါဝဲဒၣ်လၢကါအံၤန့ၣ် ဟးထီၣ်လၢ ห้างพาต้าปิ่นเกล้า หมู่บ้านบัวทอง တဲဝဲဒၣ် ဝံၤဘျီန့ၣ် ကါပူၤန့ၣ် တဲဝဲဒၣ်ပှၤအိၣ် 14 ဂၤ, အခွါနွံဂၤ, အပိာ်မုၣ်နွံဂၤ, ဒီးမ့ၢ်ပှၤကီၢ်ပယီၤဖိခဲလၢာ်, ပှၤသ့ၣ်တဖၣ်အံၤ ဟဲက့ၤဟးဖဲတၢ်လီၢ်အဆၢကတီၢ်ခါန့ၣ်လီၤ တဲဝဲဒၣ်. ဒီးကွဲးကဒီးဆူမဲာ်ညါဒ်အံၤ တဲဝဲဒၣ် ဒီးပလံးသံကွၢ်ပှၤနီၣ်ကါလၢတၢ်ဂ့ၢ်လၢအကဲထီၣ်သးအဂ့ၢ်, ဒီးသ့ၣ်ညါဘၣ်ဝဲဒၣ်လၢ ကါအခီၣ်ပၢ်အမဲာ်ညါလၢအထွဲတခီပိာ်ဖး တဲဝဲဒၣ်, အခီၣ်ပၢ်မဲာ်ညါလၢအထွဲတကပၤ, ခီပညီပှၤနီၣ်ကါအအိၣ်တကပၤန့ၣ်သုန့ၣ်, ကါခီၣ်ပၢ်န့ၣ်ပိာ်ဖး တဲဝဲဒၣ်, ဒီးကါန့ၣ်ဘျိၣ်လီၤဝဲဒၣ်လၢကျဲကပၤ ကျဲကပၤန့ၣ် အခီပညီကျဲန့ၣ်အိၣ်ဒီးအလဲၤတကပၤ အက့ၤတကပၤနီၤ, အဝဲဘျိၣ်လီၤဝဲဒၣ်တီတီဖဲ ကျဲအလဲၤအက့ၤအခၢၣ်သးန့ၣ် ယိၤကိးဒၣ်လၢကီးကျါ, ဘျိၣ်လီၤဝဲဒၣ်ဖဲကျဲခံကပၤန့ၣ် အခၢၣ်သး တဲဝဲဒၣ်, ဘၣ်သ့ၣ်သ့ၣ် တဲဝဲဒၣ် ကါအသိအပဲာ်လိ, အခီပညီ ท่อน้ำมัน မ့ၢ်ယိၤကိးဝဲဒၣ်, ကါအသိအပဲာ်လိန့ၣ် တဲဝဲဒၣ် ဘၣ်တဘၣ်ကပိာ်ဖးအဃိ တဲဝဲဒၣ် မ့ၣ်အူန့ၣ်ကဲၤထီၣ်ဝဲဒၣ် ဒီးပှၤအိၣ်လၢကါပူၤတဖၣ် ကရီဃ့ထီၣ်လၢကါအချၢခဲလၢာ်ဝံၤ 20 မံးနံးန့ၣ် တဲဝဲဒၣ်ကါန့ၣ်ကဲၤထီၣ်ဝဲဒၣ်လီၤ. ပှၤဘၣ်ဒိဘၣ်ထံးတအိၣ်နီတဂၤဘၣ်, ဘၣ်ဆၣ်ကါန့ၣ်ကဲၤထီၣ်ဝဲဒၣ်ဒီဘ့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်နီၤ, ဒီးကွဲးကဒီးဆူမဲာ်ညါဒ်တဲဒၣ်ပှၤနီၣ်ကါတခီ အမံၤမ့ၢ် สิงห์ทอง สุขประเสริฐ တဲဝဲဒၣ်, အသးအိၣ်ဝဲဒၣ် 53 နံၣ် အဃိသတးဒီး တဲဒၣ်ပှၤနီၣ်ကါဝဲန့ၣ် ပှၤဟ့ၣ်အီၤတၢ်ကမၣ်န့ၣ် မ့ၢ်ဝဲဒၣ်လၢတၢ်န့ၣ် တဲဒၣ်တီပှၤအါတလၢ လၢကါပူၤ, တီပှၤအါတလၢလၢကါပူၤ, အါန့ၢ်ဒံးတၢ်သိၣ်တၢ်သီပာ်ပနီၣ်ဝဲဒၣ်. ဆူမဲာ်ညါတထံၣ်ကဒီးန့ၣ် တဲဒၣ်နီၣ်ကါလၢအတမ့ၢ်အကစၢ်ကျဲဘၣ်. အခီပညီတၢ်လၢတူၢ်လၢဘီကီးပူၤန့ၣ် နီၣ်ထီၣ်နီၣ်လီၤတီထီၣ်တီလီၤဆှၢပှၤကညီန့ၣ် ပထံၣ်ဘၣ်န့ၣ် အခီပညီန့ၣ်ဒီး မ့ၢ်စံၣ်ဝဲဒၣ်ဘီကီးဒီးစူးဖၣ်ဘူရံန့ၣ် နစံၣ်န့ၢ်ဘီကီးဒီးစူးဖၣ်ဘူရံလီၤ. နဟးထီၣ်လၢ ဘီကီးဒီးစူးဖၣ်ဘူရံချၢတန့ၢ်ဘၣ်. အဃိသတးဒီးကါဝဲန့ၣ် ယဆိကမိၣ်သးကစံၣ်လၢလၢာ်ဝဲဒၣ် မူၤဘၣ်ဘိထီ မဒုမတၤ ဖဲဘီကီးတခွ့တခိၣ်န့ၣ်လီၤ. ဘၣ်ဆၣ်န့ၣ်ဒီးအကါဝဲန့ၣ် အလဲၤတီဆှၢဝဲဒၣ်ပှၤကညီပှၤကီၢ်ပယီၤမၤတၢ်ဖိသ့ၣ်တဖၣ်တုၤလၢမဲဆီး အဃိသတးဒီးန့ၣ် အဝဲန့ၣ်လဲၤကမၣ်ဝဲဒၣ် ဒ်လၢအခီပညီန့ၣ် နီၣ်ကါလၢအတမ့ၢ်အကစၢ်ကျဲဘၣ်. ဒီးသၢထံၣ်တထံၣ်န့ၣ် တဲဝဲဒၣ်ကါတဘ့ၣ်န့ၣ် အ GPS တအိၣ်ဘၣ်. တၢ်လၢကါဖးဒိၣ်လၢပထံၣ်ဘၣ်လၢအတီထီၣ်တီလီၤတၢ်ဖိတၢ်လံၤအါအါ, ရူတူၢ်မ့ၢ်ဂ့ၤ, ရူထူမ့ၢ်ဂ့ၤ, လၢပှၤက့ၤလၢမဲဆီးပှၤဒိးဝဲသ့ၣ်တဖၣ်န့ၣ် ကါသ့ၣ်တဖၣ်န့ၣ် ကဘၣ်အိၣ်ဒီး GPS, GPS န့ၣ် အခီပညီန့ၣ် နီၣ်ကါမ့ၢ်ချ့ တလၢကွံာ်တၢ်သိၣ်တၢ်သီန့ၣ် အဝဲလၢဝံစိာ်တီဆှၢ ministry လၢဘီကီးပူၤန့ၣ် သ့ၣ်ညါဝဲဒၣ်လီၤ. အခီပညီကါဝဲန့ၣ် မၤကမၣ်တၢ်သိၣ်တၢ်သီလံ. ဘၣ်ဆၣ်သနာ်က့ ကါတဘ့ၣ်အံၤန့ၣ် တဲဝဲဒၣ် အ GPS တအိၣ်ဘၣ်. အခီပညီဟးထီၣ်လၢတၢ်ချၢပှၤတသ့ၣ်ညါဘၣ်, နီၣ်ကါချ့ဒီးပှၤတသ့ၣ်ညါဘၣ်. အဃိသတးဒီးအဝဲန့ၣ် မ့ၢ်တၢ်ကမၣ်သၢထံၣ်လၢပှၤဟ့ၣ်အီၤ, တဲဝဲဒၣ် ဒီးကါဝဲန့ၣ် ဒီးတၢ်ပတုာ်ကွံာ်ကါဝဲန့ၣ် အလံာ်ပျဲ ယိၤတဲဝဲဒၣ်လၢ ระงับทะเบียนรถ တၢ်ပတုာ်ကွံာ်အကါန့ၣ် အလံာ်ပျဲဒီး တဲဝဲဒၣ်ပတုာ်ကွံာ်စ့ၢ်ကီး ပှၤနီၣ်ကါတဂၤန့ၣ် အ license လၢအနီၣ်ကါအကါ license န့ၣ်လီၤ. အဃိသတးဒီး ပှၤဝဲပှၤမ့ၢ်ပတုာ်ကွံာ်အကါ license ဘျီန့ၣ် အနီၣ်ကါတန့ၢ်လၢၤဘၣ်. ပတဲတဘၣ်ဘၣ် ပှၤကပတုာ်ကွံာ်အတၢ်ပှဲၤသီပှဲၤလါပှဲၤနံၣ်လဲၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီး တၢ်ဘၣ်ဒိဘၣ်ထံး ခီပညီတၢ်သံတၢ်ပှၢ်တကဲထီၣ်ဒံးဘၣ် ကကါအံၤ ယဆိကမိၣ်သးလၢဘၣ်ဒီးပှၤကပတုာ်ကွံာ်အတၢ်ဖဲအလါ မဒုမတၤသ့ၣ်တဖၣ်ကသ့လီၤ. အါန့ၢ်န့ၣ်ဒီးပတဲတဘၣ်ဘၣ်. အဃိသတးဒီးအဝဲအံၤန့ၣ် မ့မ့ၢ်လၢ တၢ်ဂ့ၢ်တၢ်ကျိၤလၢကဘၣ်တၢ်ဘှီထီၣ်ဘှီလီၤက့ၤခါဆူညါဃီန့ၣ် ကဘၣ်တၢ်တၢၣ်ပီၣ်တၢၣ်ပီတၢ်ကတဲာ်ကတီၤဒ်လဲၣ်ဃီန့ၣ် ပတဲတသ့လၢၤဘၣ်. အဝဲအံၤန့ၣ် မ့ၢ်ဝဲဒၣ်ပှၤကီၢ်ပယီၤဖိ အကါအူအီၣ်ကဒီးတဘျီ ဖဲဝ့ၢ်ဘီကီးလၢကဟဲက့ၤကဒါလၢမဲၢ်ဆီးန့ၣ်လီၤ. လၢညါတဘျီန့ၣ် အိၣ်လၢမဲၢ်ဆီး ကက့ၤကဒါလၢနဝၣ်နခီ အူအီၣ်ဝဲဒၣ်ဖဲ ตาก National ဝံသးစူၤ ตากสิน ตากสิน National Park တဘျီညါအံၤန့ၣ် အိၣ်လၢဘီကီး ဟဲက့ၤကဒါက့ၤလၢမဲၢ်ဆီး ဘၣ်ဆၣ်တချုးတုၤမဲၢ်ဆီးဒံးဘၣ် ကိးဝဲဒၣ်ဖဲတၢ်လီၢ် ဝၣ်ကၠီတတီၤန့ၣ် ကါဝဲအံၤန့ၣ် အူအီၣ်ဝဲဒၣ်လၢကျဲကပၤစ့ၢ်ကီးန့ၣ်လီၤ. အဃိသတးဒီး အဝဲအံၤန့ၣ်မ့ၢ်တၢ်ဘၣ်ဒိဘၣ်ထံး လၢအကဲထီၣ်သးဒီး ပှၤကီၢ်ပယီၤဖိသ့ၣ်တဖၣ် အဃိသတးဒီး ဆၢဂ့ၤဆၢဝါဘၣ်ဒီပုၢ်ဒီဝဲၢ်သ့ၣ်တဖၣ်လၢ ကလ့ၣ်ထီၣ်လ့လၢာ်ဖဲ တၢ်လီၢ်အဆၢကတီၢ်ခဲအံၤန့ၣ် မ်သုကပူၤဖျဲးဒီးတၢ်ဘၣ်ဒိဘၣ်ထံး တၢ်လီၤပျံၤလီၤဖုးကိးဒံနီၢ်ဂၤဒဲး တုၤလၢသုတၢ်လီၢ်တၢ်ကျဲဂ့ၤဂ့ၤဘၣ်ဘၣ်တက့ၢ်. တၢ်ဘျုးတၢ်ဖှိၣ်ဒိၣ်မးလီၤ.